န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လ့ အဝဲဒၣ် ဘၣ်ဟဲဒီးလၢ အဝဲဒၣ်ယပုၢ်ဒ့တဂၤဟံၣ်ဒီးလံ, လၢကၠီထူအဟံၣ်ကတဲမးနီၤ, ကၠီထူတၢ်ကဲမံၤပှၢ်ဒီး အဃိသတးန့ၣ် တၢ်ကစီၣ်တနံၤညါအံၤ ပာ်လီၤဝဲဒၣ်လၢ ข่าวสด တဲဝဲဒၣ်သုးကလၢၤခိၣ် သုးကလၢၤခိၣ်လဲၤဟံးန့ၢ်ဝဲဒၣ်အ့ဂီၤ လၢဖုသီခါစံလါ, မ့မ့ၢ်လၢကၠီၣ်တဲၣ်ကျီၢ်န့ၣ် ဖးဝဲ หลวงปู่ศิลาแจกยาน ผ้ายาน แม่ทัพภาค 2 ทหารชายแดน ให้กำลังใจปกป้องอธิปไตยไทย တၢ်တခါန့ၣ်ဒုး ပတဲလိာ်သးတသ့ဘၣ် တၢ်လၢ ပှၤသုးဖိလဲၤလၢတၢ်မဲာ်ညါဒူၣ်န့ၣ် အဝဲသ့ၣ်မ့ၢ်အိၣ်ဒီးတၢ်ဒီသဒၢဒီးတၢ်လၢအစူၢ်နာ်ဝဲန့ၣ် အဝဲသ့ၣ်သးနုာ်တစဲးဖိနထံၣ်ဧါ ဒီပုၢ်ဝဲၢ်သ့ၣ်နီၤ. ဒီးတၢ်လၢ หลวงปู่ศิลา န့ၣ် အဝဲဒၣ်သီခါဖးဒိၣ်တပၤအမံၤနီၤ, ဖုသီခါစံလါ တဲဝဲဒၣ်ဟ့ၣ်လီၤဝဲဒၣ် ပှၤသုးဖိလၢကီၢ်ဆၢလၢ Cambodia သ့ၣ်တဖၣ် ဟ့ၣ်လီၤဝဲဒၣ်လၢသုးကလၢၤခိၣ်တဂၤန့ၣ် ဘူၣ်စံးဖးကါန့ၣ် အဝဲ ယကိးလၢသုးက့ခိၣ် ပှၤတအဲၣ်ဘၣ် ပှၤတဲယၤလၢ တၢ်လၢသုးက့န့ၣ် ဆံးဒံး အဝဲဒၣ်ပၢဝဲဒၣ်ကီၢ်ရ့ၣ်အဘ့ၣ် 20 အဃိသတးန့ၣ် ကမ့ၢ်ဝဲဒၣ်သုးကလၢၤအဃိန့ၣ် တလဲကလၢသုးကလၢၤတစဲးဖိနီၤ. အသီ 10 တနံၤညါအံၤလီၤနီၤ August 2025 တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ข่าวสด န့ၣ် သုးခိၣ်ဖးဒိၣ် ဘူၣ်စံးဖးကါ လၢအမ့ၢ်သုးခိၣ်ဖးဒိၣ်လၢသုးကလၢၤနီၣ်ဂံၢ် 2 န့ၣ် အဝဲလဲၤကဲထီၣ်ဝဲဒၣ် ပှၤပၢၤလီၢ်ဆ့ၣ်နီၤနီၤ လၢကအိးထီၣ်တၢ်မၤဂ့ၢ် ဘၣ်ဃးလၢတၢ်သူၣ်သ့ၣ်လၢဖၠါကရၢပူၤနီၤ, ဖၠါတဖျၢၣ်န့ၣ် ကိးဝဲဒၣ်မံၤလၢ วัดสวนธรรมปิติ နီၤ, ธรรมอุทยานหลวงปู่ศิลา အဝဲကဒုးသူၣ်ထီၣ်ဝဲဒ်သိးတၢ်မုာ်တၢ်ခုၣ်အလီၢ်တခါ ဒ်သိးလၢကအိၣ်ဝဲဒၣ်ဒီးသ့ၣ်ဒီးဝၣ်ပှၤလဲၤဟးဒီး okay ကသုၣ်ကသွံကန့ၣ်မ့ၢ်နီၤ. အဃိသတးန့ၣ် ဖုသီခါဖးဒိၣ်န့ၣ် ဟ့ၣ်လီၤဝဲဒၣ် ဖုသီခါစံလါနီၤ ဟ့ၣ်လီၤဝဲဒၣ် အဝဲ ပကကိးလၢမကၠီဒုတမ့ၢ်ဘၣ် တၢ်ကဲဝဲဒၣ် တၢ်ကံးညာ်တဘ့ၣ်လၢပှၤကွဲးဝဲဒၣ်ဒီးအ့ဂီၤ ပကကိးမးလၢအ့ဂီၤနီၤ လၢတၢ်ဒီသဒၢအဂီၢ် ပှၤလၢအနာ်ဝဲသ့ၣ်တဖၣ်ဒီးတၢ်ပူၤဖျဲးအအိၣ်က့ၤနီၤ. တဲဝဲဒၣ်လၢတၢ်မၤတၢ်ဒုးအိၣ်ထီၣ်တၢ်ကရၢကရိတၢ်ဖံးတၢ်မၤသူၣ်သ့ၣ်တဘျီညါအံၤ အတၢ်ပညိၣ်ကွၢ်စိမ့ၢ်ဝဲဒၣ် ကဒုးကဲထီၣ်ဝဲဖၠါကရၢပူၤန့ၣ် ကကဲထီၣ်ဝဲဒၣ်လၢ green နီၤ, အိၣ်ဝဲထဲသ့ၣ်မုၢ်လါဘိသ့ၣ်တဖၣ်နီၤ, ကအိၣ်ဝဲထဲတၢ်ခုၣ်မး ပကတဲမးတၢ်တဲလၢာ်လိၤလိၤန့ၣ်န့ၣ်နီၤ. ဒီးတကးဒံးဘၣ်တဲဝဲဒၣ် ဖုသီခါစံလါန့ၣ် အဝဲအူလီၤဝဲဒီးတၢ်အူဒီးထံၣ်ဃီလၢအ့ဂီၤအလိၤန့ၣ်ဒီး ဟ့ၣ်လီၤဝဲဒၣ်သုးကလၢၤခိၣ်ခံလၢအမံၤလၢ ဘူၣ်စံးဖးကါ ဒ်သိးလၢကက့ၤနီၤန့ၢ်ဝဲဒၣ် အပှၤသုးဖိလၢအအိၣ်လၢတၢ်မဲာ်ညါသ့ၣ်တဖၣ် ကဒီသဒၢလိာ်သး. တၢ်တခါအံၤဘၣ်ဃးလၢတဂၤလၢတၢ်စူၢ်တၢ်နာ်လီၤနီၤ, နနာ်နပူၤဖျဲး ကတဲမးဒ်န့ၣ်နီၤ. ဒီးအါန့ၢ်န့ၣ်န့ၣ်တဲဝဲဒၣ် အဝဲ ပကတဲလဲၣ် ဟ့ၣ်လီၤဝဲဒၣ်ဒီးတၢ်အူနီၤ, ဂၢၤလီၤဝဲဒၣ် အ့ဂီၤသ့ၣ်တဖၣ်လၢအအိၣ်လၢတၢ်ကံးညာ်အလိၤဒီးတၢ်အူန့ၣ်ဒီး ဟ့ၣ်လီၤဝဲဒီးတကးထဲလၢ သုးကလၢၤခိၣ်ခံဘၣ် ဟ့ၣ်လီၤဝဲ ကီၢ်ကၠီၣ်တဲၣ်အသုးသ့ၣ်တဖၣ်လၢအအိၣ်လၢတၢ်မဲာ်ညါန့ၣ်လီၤ. တၢ်ကါအံၤဒုး ယဆိကမိၣ်ကၠီထူဒုး မၤဝဲကသ့ယဲၢ် ပှၤတဂၤန့ၣ် သနာ်က့ဒီး တမၤညီနုၢ်ဝဲက့ဘၣ် ပတဲလိာ်ကွဲအီၤတၢ်လီၤနီၤ. တၢ်မ့ၢ်ဒၣ်အိၣ်ဘူးအိၣ်တ့ၢ်ဒီးယၤ ယတဲတၢ်ကစီၣ်ဝဲဟး ယတဲလိာ်ကွဲဒၣ်တၢ်အီၤနီၤ. ဒီးတဲဝဲဒၣ် မ်ပှၤသုးဖိလၢတၢ်မဲာ်ညါသ့ၣ်တဖၣ်ကပူၤဖျဲးဝဲဒၣ်ဒီးကျိချံမျိာ်သၣ် တၢ်ကူၣ်အၢကူၣ်သီဒီးတၢ်ဘၣ်ဒိဘၣ်ထံးခဲလၢာ်ခဲဆ့န့ၣ်တက့ၢ်နီၤ. ဘၣ်မတၤဒုလဲၣ်နီၤ, မဟါတနံၤ တၢ်ကစီၣ်ဒုးတတဲဘၣ်ဘၣ်, အဝဲဒၣ် ယိၤအသုး လၢအလဲၤတဲာ်က့ၤသ့ၣ်တဖၣ်န့ၣ်ဒီး ယီၢ်ဘၣ်ကဒီးဝဲပိာ်ဘၣ်ဒိဝဲဒၣ်သၢဂၤ, အဝဲတဂၤန့ၣ် ခီၣ်စ့ၣ်တူာ်ဒီးဝဲ ယတတဲလၢၤဘၣ်နီၤ. တၢ်ကစီၣ်တခါဆိကမိၣ်လၢ ကလီၤတလံတလၢ်လံ. အဃိန့ၣ် တၢ်ပတုာ်တၢ်ခးလံ ယိၤန့ၣ် လဲၤဆဲးလီၤဝဲဒၣ်အတၢၢ် ဒ်သိးလၢကထုးဝဲဒၣ် ပျံၤထးလၢအဘိၣ် အမ့ၢ်ဘၣ်နၤဒီးအစိၤတၢ်သ့ၣ်တဖၣ်န့ၣ် လွတ်နမ် ဒီးထးဆှုၣ်သ့ၣ်တဖၣ်, ဒီးလဲၤဝဲဒၣ်ပှၤသုးဖိသၢဂၤဒီး လဲၤစ့ဝဲတၢ်လီၢ်ဒ်သိးလၢကလဲၤဆဲးလီၤတၢ်အပူၤန့ၣ်ဒီး အဝဲဒၣ်ပိာ်ပိၢ်ထီၣ်ဒီးခီၣ်တူာ်ကဒီးတဂၤဒီး အဃိသတးန့ၣ် ယိၤခီဒီးအခိၣ်ကဘျ့ကဒီးဝဲ အါထီၣ်ဖးဒိၣ်ဘၣ်မတၤဒ်လဲၣ် Cambodia ဟဲဆဲးလီၤဝဲဒၣ်ဖိလၢယိၤကီၢ်န့ၣ် မ့ၢ်အိၣ်တ့ၢ်ဒံးအပှဲၤဖျၢၣ်လဲၣ်. ယဆိကမိၣ်လၢမ့မ့ၢ်လၢ အဝဲဒၣ်ကီၢ်ဆၢသ့ၣ်တဖၣ်န့ၣ် ယိၤန့ၣ်လဲၤ screen ဝဲဒၣ် X-ray ဝဲဒၣ်န့ၣ် ကသ့ၣ်ညါဝဲခဲလၢာ်ခဲဆ့ပိာ်အိၣ်ဖဲလဲၣ်. ဘၣ်ဆၣ်နာ်က့ ကဘၣ်မ့ၢ်ဝဲဒၣ်တၢ်ဟဲဆဲးလီၤသီ အဃိသတးန့ၣ်နီၤ ပှၤသုးဖိဘၣ်ဒိဘၣ်ထံးဝဲအကံၢ်လၤပူၤတဂၤ အဝဲတဂၤဘၣ်အနၢ်က့ၤထံး အနၢ်တအၢ အဝဲတဂၤဒီးခီၣ်တူာ်ဝဲသုးဖြးကလး အဝဲဒၣ်န့ၣ်မ့ၢ်ကဒီးဝဲဒၣ်ကျဲတဘိလၢတၢ်ပတုာ်တၢ်ခး ဒီးတၢ်ကီတၢ်ခဲကဲထီၣ်ကဒီးဝဲလၢတၢ်ပတုာ်တၢ်ခးအလီၢ်ခံန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်တဲလၢတၢ်ဒီသဒၢလိာ်သးတနီၤနီၤဒီး အကဲပှၤခရံာ်ဖိကစီၣ်လံာ်စီဆှံတနီၤနီၤ ယထံၣ်လၢတၢ်ခးဆၢကတီၢ်န့ၣ် အဝဲလံာ်ဝဲဒီး အဝဲသီခါအတၢ်ဂီၤလၢအနာ်ဝဲဒၣ်န့ၣ် အဝဲကမၢဝဲဒီးခးတၢ်လဲၤကိးယ့ၢ်လီၤ. အဝဲဒၣ်န့ၣ် မ့ၢ်တၢ်ပူၤဖျဲးတခါလၢပှၤဟီၣ်ခိၣ်ဖိ ပှၤဒူလၢခိၣ်ဖိတဂၤနာ်ဝဲဒၣ်ဒီး ပူၤဖျဲးဝဲဒၣ်သ့န့ၣ်လီၤ. ဒီးလူၤအီပူၤစံးလါန့ၣ် ဟ့ၣ်လီၤကအါထီၣ်ကဒီးဝဲဒၣ်တၢ်ဒီသဒၢဘၣ်ဃးလၢအ့အဂီၢ် ဒီးအူလီၤဝဲဒီးတၢ်အူတၢ်ပီဒ်သိးလၢ ကက့ၤနီၤဝဲသုးဖိလၢတၢ်မဲာ်ညါသ့ၣ်တဖၣ် မ်အသုတဘၣ်ဒီးပိတဂ့ၤ တဘၣ်ဒီးကျိချံတဂ့ၤန့ၣ်လီၤ. အဝဲမ့ၢ်ကီၢ်ကၠီၣ်တဲၣ် အတၢ်ဟူးတၢ်ဂဲၤဒီးသုးကလၢၤနီၣ်ဂံၢ်ခံ အတၢ်ဟူးတၢ်ဂဲၤလၢတဂီၤညါအံၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.